ဝဲယၤလၢ မ့ၢ် ယဟဲဝံပာ်တၢ်တဃၣ်ညါကလဲၣ်, ဘၣ်ဆၢလၢဟံၣ်ပူၤန့ၣ် ယအိၣ်တမုာ်ဘၣ်စ့န့ၣ်, အိၣ်တနံၤမုၢ်မးအိၣ်ခံကိၢ်သွးမုၢ်သးဟးမး, တၢ်အံၤလိၣ်ယဲလဲၣ်, မ့ၢ်ဘၣ်ဟးလီၤလီၤ, ဖိမုၣ်ဖိခွါမ့ၢ် မၤယဲန့ၣ်, ဝ့ၢ်ဖိမုၣ်ဖိခွါ, ဘၣ်လဲၣ်ပၢ်, ဖဲထီၣ်လၢပၢ်အိၣ်ဒံးဧါ. နပၢ်န့ၣ်ကိးဒီးလံ မ့ၢ်အတၢ်လိၣ်အိၣ်က့မနုၤလဲၣ်, လဲၤလဲၤစီ. ဘၣ်လီၤ. သုအိၣ်လၢဟံၣ်န့ၣ် ဖီယၤသုမိၢ်မ့ၤနီၤ, နမိၢ်မၤဒီးနပုၢ်ဆံးယါန့ၣ် ဖီမ့ၤချ့ဘၣ်, နဝဲဖိခွါ, နမၤစၢၤနီၢ်ယံၤနီၤ, အမၤထူလၢမူဖီမ့ၤ, ထူလၢမူ, မၤထူလၢမူဖီမ့ၤလံ, နဘၣ်ဟးတဲဝဲတဂ့ၤ, နနီၢ်ဒိၣ်လံ နမုၣ်ကနီၤထီၣ်လံ, မ့ၢ်နဖီအီၣ်မ့ၤန့ၣ်ဖီအီၣ်, ဒီးဖိဖျၢၣ်ဒီယုၢ်ဒီနံၤ, မ့ၢ်ကွၢ်လီၤလီၤဒီး တနီၣ်တၢ်ဖံးတၢ်မၤ, ဖိခွါအိၣ်လၢဟံၣ်ဒီးနီၢ်နီၤ, ဒ်သိးပၢ်တဲနၤန့ၣ်, နဟူဧါ, မ့ၢ်, ဟးတဂ့ၤနီၤ, မ့ၢ်, နမ့ၢ်ဟးလိာ်ကွဲနာ်က့ၤသ့ၣ်န့ၣ်, ပှၤမ့ၢ်မၤတမံၤတမံၤ ပှၤမ့ၢ်ထီၣ်သ့ၣ် ပှၤမ့ၢ်ဂဲၤလိာ်ကွဲလၢ တၢ်လီၤဘၣ်ယိၣ်ဘၣ်ယိၣ်န့ၣ်, တလိၣ်ထီၣ်သ့ၣ်တလိၣ်ဂဲၤလိာ်ကွဲဒီးပှၤဘၣ်နီၤ, ဂဲၤလိာ်ကွဲလၢ တၢ်ပျီပူၤနဟူဧါ, ပှၤမ့ၢ်မၤန့ၣ်မၤဒၣ်ဝဲနၤ, မၤနဲတဂ့ၤနီၤ, မ့ၢ်, ပှၤမၤမုာ်န့ၣ်မၤဒၣ်ဝဲပၢ်တဲနီၤ, မ့ၢ်, ပၢ်ကဟးကၠိၣ်နီၤ, မ့ၢ်, နမိၢ်လံၤလံၤမိၢ်ကၠီကၠီ ဖီမ့ၤပှၢ်တၢၢ် နံၤတဂ့ၤ, လဲၤလီၤနီၤ. နီၢ်နီၢ် ပၢ်ပၢ်တဲနၤန့ၣ် နတြီဘၣ်မ့ၢ်ယၤ. ဒီးပၢ်ပၢ်တဲမနုၤဒုလီၤ, ပၢ်ပၢ်တဲအီၣ်မ့ၤဖီမ့ၤတခါဒီး တြီနီၣ်ဘၣ်ဝဲ. နတြီနီၣ်မ့ၢ်ဘၣ်န့ၣ် ယၤသ့ၣ်ယကဟးယ့ၢ်လီၤ. ဟးတဂ့ၤသၢ ပၢ်ပၢ်အီၣ်မ့ၤနဖီၣ်က့ၤယၤစုထံးခီၣ်ထံးဒီး နကလဲၤဟးယၤလီၤ. နကဲတၢ်ဝဲန့ၣ် နဘၣ်မၤခဲလၢာ်လီၤ. ဒီးနကဲတၢ်ပုၢ်ဒီးနမၤတသ့လၢၤဧါ. ယယနီၢ်ဆံးဒံးဒီးနီၢ်နီၢ် ယသ့ၣ်ညါထဲ ယဟးလိာ်ကွဲဒီးမံလီၤ. နဟးဂဲၤလိာ်ကွဲ နဟးလိာ်ကွဲ ယကတဲန့ၢ်ပၠးပၢ်ပၢ်ဒ်ယဲ. နတဲအတၢ်ဂ့ၤဂ့ၤနီၢ်နီၢ် ယကလဲၤလီၤ ယကဟးလိာ်ကွဲလီၤ. လိာ်ဝဲလဲၣ်နဟးဒုး ယတဖီတၢ်ဘၣ်ဒုး ယအိၣ်သ့ ကွၢ်ထဲနဲဖိဒီနံၤလီၤ. မ့ၢ်မ့ၢ်နကလဲၤဘၣ်လီၤ. လဲၤဘၣ်လိာ်ကွဲဒံဒံ. နနီၢ်မး. ယနီၢ်ဝဲ. မၤယဲလီၤနကလီၤ. ယမ့ၢ်ယကဆ့ၣ်နီၤကဲနီၤ. ဆီလီၤသးတဂ့ၤ ဆ့ၣ်နီၤလဲၤဆ့ၣ်နီၤမး. ဆ့ၣ်နီၤဝဲဆ့ၣ်. နမၤမနုၤလဲၣ်တၢ်န့ၣ်. တၢ်ကနကဘံၣ်မဲာ်ဒၣ်ဝဲ ယမၤနၤဒုလီၤကွၢ်မး. တမၤမနီတမံၤ. နကွၢ်ဖိဝဲနီၤ. ယတနီၣ်ဘၣ်သးလၢတယဟဲဒၣ်တနံၤညါဒ်သိး ယမံတပှဲၤဘၣ်တပှဲၤဘၣ်လံ. နကပ့ၤပိာ်ယၤဒၣ်တဂ့ၤ တၢ်ယကွၢ်ဒၣ်လၢအိၣ်လဲပူၤ ကွၢ်န့ၢ်ဆံးကၤ. ဂ့ၤမးအံၤ ယဘၣ်ဟံးဖဲလဲၣ်ဘ့ၣ်လဲၣ်မးယကျၢၤဘၣ်. မ့ၢ်ဒီးနီၤ, ယကွၢ်န့ၣ် အဂ့ၤကိးဘ့ၣ်ဒဲးလီၤမး. မ့ၢ်န့ၣ် နကဟံးန့ၢ်ယၤခဲလၢာ်န့ၣ်ကၠီ. ဟံးခဲလၢာ်ဝဲလဲၣ် နကွၢ်, နမ့ၢ်ကွၢ်ထံမူနီၢ်နီၢ်လီၤဒၣ် အဒုးဂ့ၤကိးဘ့ၣ်လၢာ်ဒီး, ဘၣ်တဘ့ၣ်န့ၣ် အသးနုာ်ပှၢ်လီၤလဲၣ်. ဟံးမ့ၢ်တကဲဘၣ်န့ၣ် လိၣ်ဘၣ်တဲစိာ်ဘၣ်. ဘၣ်ယၤ, လၢယသ့ၣ်ညါလၢယပာ်တၢ်အဲၣ်လၢနၤအံၤ, လၢနအိၣ်န့ၣ် ယမ့ၢ်ဘၣ်တၢ်နီတမံၤဘၣ်. တၢ်ခဲလၢာ်ယမ့ၢ်ဟ့ၣ်နၤဘျီ, နမ့ၢ်န့ၢ်နမ့ၢ်ပာ်တ့ၢ်ယၤလီၤ ယကမၤဒ်လဲၣ်. ခံခါယထံၣ် ပှၤအဲၣ်လိာ်သးအါတဝၢတကူာ်, အဲၣ်လိာ်သးတကၠိၢ်တလီၢ်လီၤ. အကဲဆိ, ယတမ့ၢ် ထံတဲဘၣ် ယထံၣ်ပှၤပိာ်မုၣ်ခါခါန့ၣ်, အဖိသၣ်ခွါအဲၣ်အီၤဒ်ဒိၣ်အဒ်ယိာ်ယိာ်သးလီၤ. အတပာ်လုၢ်ပာ်ပှ့ၤလၢ တၢ်အဲၣ်လၢၤဘၣ်မး. တၢ်မ့ၢ်သ့ၣ်ဒုး တဲပလဲၣ်တဲတဲအံၤ ယဟ့ၣ်နၤတၢ်အဲၣ်ဒုး 1500 ယၤတကးဘၣ်, 3000 ညါမး. တခါန့ၣ် တၢ်လုၢ်တၢ်ပှ့ၤထီၣ်ကလၢာ်လီၤ, တၢ်အဲၣ်သ့ၣ်လုၢ်ပှ့ၤထီၣ်က့ၤ. နတဲဂ့ၤတဂ့ၤ, နအံၤ တၢ်လၢနတဲဂ့ၤဃိသ့ၣ်သးလီၤ ယဘၣ်အဲၣ်နၤ. နတဲလၢယတဲဂ့ၤသ့ဘၣ်, တဲနီၢ်ကီၢ်ဒၣ်ယၤယၤ, လၢထံကီၢ်ဒီးယပှၤကလုာ်အဂီၢ် ယဟ့ၣ်လိာ်သး, မ့ၢ်တဘူၣ်ဘၣ်နာ်က့ၤသ့ၣ် လၢနဂီၢ်န့ၣ် ယဟ့ၣ်လိာ်သး ပှဲၤပှဲၤလီၤန့ၣ်. နကဟ့ၣ်လီၤနၤဒုးပှဲၤပှဲၤလီၤ. ယဟ့ၣ်လီၤနၤယသးမး, ယဟ့ၣ်လီၤနၤယသးဒီဖျၢၣ်မး. ဖိနီၤ, ဘၣ်ဖီမဲာ်ဖီထံလံန့ၣ် နတနီၣ်ဘၣ်နီၤ. အီ မ့မ့ၢ်မိၢ် ခီကၠိဖိနီၤ. အတၢ် ကွၢ်စံးဘျုးစံးကၤစၢၤတဘ့ၣ်ဂ့ၤတဘ့ၣ်ဂ့ၤဒီး, ကွၢ်တဘျဲၣ်ဒီး မိၢ်အီၣ်မၢဖီမဲာ်လံ. ဒီးတၢ် ဆံးအီၤစၢၤကွၢ်တဘ့ၣ်ဂ့ၤတဘ့ၣ်ဂ့ၤ, ပှ့ၤတန့ၢ်, အပှ့ၤန့ၢ်ဝဲသ့ၣ်တအိၣ်က့ဘၣ်. ယမ့ၢ်လိၣ်ဘၣ်တဲနၤ ကၠီတဲ, မၤယီယီန့ၣ်, ယကၠီပှ့ၤန့ၢ်နၤန့ၣ်လီၤ. နဟးသးကိၢ်မနုၤလဲၣ် ဆိဆိ, နဟံးဆိဆိ နကးဆိဆိအလီၢ်လံၤဆိဆိလီၤ. ကၠီ, တလိၣ်ပှ့ၤန့ၢ်ဒ့မုၣ်ဘၣ်ဧၢ, တၢ်လၢကျိၣ်လၢစ့, ဖဲမုၢ်ဂီၤနတဲယဲလၢနအဲၣ်ဒ့မုၣ်လၢသးဒီဖျၢၣ်လီၤမ့ၢ်ဧါ. တဲနၤလၢသးဒီဖျၢၣ်လီၤယၤန့ၣ်, မ့ၢ်ကဲန့ၣ် ဒ့မုၣ်အဲၣ်ဒိးအီၣ်ဘၣ်သးလၢနစုလီၢ်နီတဘျီမး. ကသ့ဧါကၠီ. သ့ဝဲ, ကၠီအိၣ်လၢဟံၣ်န့ၣ် ကၠီဖီတၢ်ထံဆးလီၤကျဲဧါ. အီၣ်နကၠီစုလီၢ်ဝံၣ်တၢ်. မ့ၢ်ကဲန့ၣ် နဖီန့ၢ်ဒ့မုၣ်မ့ၢ်တသ့ဧါ. ဖီသ့ဝဲ ဖီသ့ဝဲ. ဒီးဘၣ်လဲၤစးဒီဖိပလီၢ်ဒၣ်. ဒီးလဲၤဝဲလၢဖၣ်ကပူၤန့ၣ်. လၢဖၣ်ကပူၤ. နဖီတမုာ်အီၤ နယံၤသးလဲၤလိာ်. ကၠီဖီမုၢ်, ကၠီယံၤသးတမံၤယံၤဘၣ်ဒၣ်. ဒ်ပလဲၤစးဖီဝဲလဲၣ်နတၢ်န့ၣ်. ဒီးလၢဖၣ်ကပူၤန့ၣ်. ဖၣ်ကပူၤန့ၣ်. လဲၤလဲၤ ကယီကလဲၤ. လဲၤ ဒီး. လဲၤခါယ 哎呦我的妈！ သ့ၣ်မူဒိၣ်မူဒိၣ်, ကမၣ်ဒီးလံဧါ, ပှၤဒိၣ်သုဃၢၤဘၣ်တပၢၤနီၤဖျၢၣ်, ကဲထီၣ်လံဝဲ. သ့ၣ်မုၣ်တအိၣ်နီတကျီၢ်ဒီး, သ့ၣ်မုၣ်တအိၣ်ဘၣ်န့ၣ် လဲၤဟံးတသ့ဧါ. လဲၤဟံးသ့, လဲၤဟံးသ့. တၢ်ကိၢ်လံတကံၢ်, သ့ၣ်မုၣ်ကျါဖးဒိၣ်ကံၢ်ဒီး, အမၤတၢ်ခွါဆံးခါ. 你别笑。 ဘၣ်နီၣ်တပၢၤနီၣ်ဒုး သ့ၣ်မုၣ်ကိၢ်ဝဲန့ၣ်, မၤလံယၤဒၣ်တၢ်တကွဲးအံၤ, တၢ်ကိၢ်ဝဲ, ဟးန့ၢ်ဝဲ, တဲလီၤ. လီၤတဲာ်ဒိၣ်န့ၣ်, မုၢ်ဒီဒူၣ်ယၤကဲ, ဟဲဖဲမနုၤ, ဟဲဖဲမၤက့ၤထီၣ်မ့ၣ်အူ, တၢ်ခါကီၢ်အံၤဒီး, ဝံၣ်ဒၣ်ဒုး, တဲဟံးဘၣ်ဒုး, ဟံးမ့ၢ်ဝံၤဒုးကလဲၤဒၣ်ကလဲၣ်နီၤ, တၢ်အံၤတၢ် တက့ၤ, လၢယၤ, မံကံၤဖိသ့ၣ်က့ၤဒုးယဲ, ယတအီၣ်ဘၣ်မ့ၤဝါဒုးဘၣ်, ကြၢးစဲးတပျၢ်ဖိညါမုၢ်လဲၣ်, ဖးမးသုးစလိက့ၤချ့ဒီး, ဝံၣ်တပၢၤဖျၢၣ်အံၤ ကးဘှးတၢ်လံ, ယဟ့ၣ်ကွံာ်, ထံလၢလံမး, ထံသ့ၣ်နၤဝဲဒုး ပှၤမၤမုၣ်ကနီၤဂၤဒုး, ဘၣ်ကဲထီၣ်ဧါ, သုကွၢ်ဒ်လၢကလးမါထံကျိလီၤ, အန့ၣ်နၤဝဲ, မ့ၢ်ပှ့ၤဒုးထွံၣ်သံၣ်န့ၣ်, ကကိၢ်ခွါမ့ၢ်လဲၤဒီးဖဲ စံပြိဝဲ. ဒီးယဖိမုၣ်တဂၤယမၢအီၤဒီး အဟးမၢဒီးလၢပှၤကလဲၣ်, အတိၤအနၢ်ကၠီ. တၢ်ဘျုးယၤ, ဘၣ်ကိးယၤမ့ၢ်မံၤပှၢ်လဲၣ်, ဒ်ဘုၣ်, ကၠီဘီနၢ်မ့ၢ်ဝံၤလံ, နကွၢ်တဝံၤဒံးဧါ. တဲဆူယၤတဂ့ၤ, ယထံၣ်အီၤလၢသီတခါလံ. ထံၣ်ဒီးမနုၤလဲၣ်. မ်တၢ်မၤဃံလဲၤလဲၤလီၤဒံးဧါ. အဝဲစဲးဖဲန့ၣ်တၢ်မၤဃံလီၤဒီး ကမၣ်လံဧါ. အိၣ်ကိးဒီး အဝဲ တၢ်အိၣ်ယံာ်ယံာ်ဒုး တၢ်မၤပိာ်ထီၣ်ဒီး ဒ်အံၤ ယကဘၣ်က့ၤလီၤဒီးနီၤ, မ့ၢ်ကွၢ်ဖိ ယကဟဲလၢခံဘျီဒီးမးလီၤ. နက့ၤလၢခံဧါ, တဘၣ်ဆဲးဧါ, ဒီးမနုၤဟဲ. 你别笑。 နထံကဲန့ၣ်, ထံကဲန့ၣ်မ့ၢ်က့ၤဒီး, မ့ၢ်က့ၤဒီး, မ့ၢ်ဒ်မ့ၢ် ဖိဒိၣ်ခွါနဟဲစ့လီၤ. ယဟဲဘၣ်ယံာ်လံဧါ. လၢမူ, နလဲၤမၤကဘျီ, ယလဲၤပာ်လိာ်ကွဲ, လဲၤပာ်လိာ်ကွဲဧါ. နဝဲဒၣ်ခါနဟဲလၢတဟံၣ်နဟဲ, တၢ်လိၣ်အိၣ်မံၤမံၤဟီ. ဒီးယဟဲမၤမၤမၤလီၤမးဒံး, နထံၣ်ယၤတနံၤညါအံၤလီၤ. ယဆိကမိၣ်သးယဟဲဟးလၢနဖိမုၣ်အအိၣ်ဒီး နဖိမုၣ်အဝဲတဲဒၣ်တချုးဘျီ, ယကက့ၤလီၤနီၤဒံး, ကၠိကျ့နီၤ. ဒီးဖိဒိၣ်ခွါန့ၣ် နက့ၤဘိဘှဲမးဒီး, တဲဒၣ်ချုး, ဘၣ်မ့ၢ်အကွၢ်ဖိယဲန့ၣ်လီၤဒီး ကွၢ်ဖိဝံၤလီၤဒီး အတဲဒၣ်နၤလီၤဒီး, ဖိမုၣ်န့ၣ်သ့ၣ်ညါတၢ်လီၤ မ့ၢ်ကွၢ်ဖိလီၤန့ၣ်, တနၢ်ဃုာ်တၢ်နီတမံၤ. အတကနၣ်ဃုာ်တၢ်ဘၣ်န့ၣ်ဒံး, တဲနၤတဘၣ်ယဲ ယတတဲဃုာ်ညီလၢၤဘၣ်ဒၣ်. ဒီးတဲသ့ဖိဒိၣ်ခွါ, မနုၤလီၤ နတဲဝဲသ့ ဘၣ်အနၢ်ဝဲလၢတဲတံၢ်သ့မနုၤလီၤ. အတကနၣ်ဃုာ်တၢ်ဘၣ် ယသ့ၣ်ညါဃီန့ၣ် တပီနံၤအီၤမ့ၤမနုၤဝံၤလဲၣ် ကၠီလံ ယဆိကမိၣ်သး အကကနၣ်ဃုာ်ယၤဒီး, အဝဲတဲယၤလၢ ဆံးဘုၣ်ဆံးကၤသ့ၣ် တၢ်မၤဃံဂ့ၢ်ကျိၤသ့ၣ်မနုၤလီၤဒီး, ယကတဲအီၤလၢယကဟဲက့ၤန့ၣ်မး တဲဝဲဒၣ်လၢတဘၣ်ဆဲးဒီးသးဘၣ်လီၤ, ယဆိကမိၣ်တဘၣ်ယဟဲက့ၤဝဲန့ၣ်ဒံးဧါ, တၢ်ယမဲာ်ဆှးယံၤဒီးယၤသ့ၣ် တၢ်ပိာ်မုၣ်တဂၤကလဲၣ်, အတိၤအနၢ်ယဖိဒိၣ်ခွါ, မၢဖီအီၣ်မ့ၤဒီး မၢဒီးလၢပှၤလံ. နဘၣ်ဘၣ်နဖိမုၣ်ဂ့ၤန့ၣ် နတသ့ၣ်ညါအီၤ. ယဲန့ၣ်ဒ်ယကက့ၤလီၤနီၤဒံး. ဖိဒိၣ်ခွါ, အတိၤအနၢ်တခါလဲၣ်, ထူလၢမူ, က့ၤဒီးနကလဲၤဒီးဖဲလဲၣ်န့ၣ် က့ၤဒီး, ဖိမုၣ်နီၤ, ပှၢ်နၤတဂၤအံၤ ယတဲနၤအိၣ်လၢဟံၣ်န့ၣ် ဖီအီၣ်မ့ၤ ဖီအီၣ်မ့ၤ, အံၤဒီးပှၤဟဲဒီးနမၢလိာ်မၢဃီဒီးပှၤ, နတပာ်န့ၢ်နပၢ်မဲာ်သၣ်ယလဲၣ်, နတမဲာ်ဆှးယၤဘၣ်ဝဲဖီန့ၢ်နမ့ၤယဲန့ၣ် နမၢပှၤဖီအီၣ်မ့ၤ. ဒီးပၢ်ဘၣ်မဲာ်ဆှးယဲလဲၣ် ထံၣ်လိာ်သးမးမးဒီး, ဒီးအဟဲအိၣ်ကိးဝဲနတကွၢ် ဟဲအိၣ်ကိးဝဲလၢမုၢ်ဆါခီလံတက့ၢ်. ဒီးမုၢ်ဆါခီအံၤ မုၢ်ဟါအံၤ ပှၤဟဲအိၣ်သကိးနၤန့ၣ် နဘၣ်မၢအီၣ်ဝဲအလီၢ်ကလဲၣ်နၤလဲၣ်, နမၢအီၣ်ဝဲယဲန့ၣ်လီၤ, အတိၤအနၢ်လဲၤကၠီဝဲကပိၢ်ဝဲတဲ, ပှၤဟဲအိၣ်ကိးမုၢ်ဆါခီဒီး နတဲအိၣ်တံၢ်အိၣ်သကိးတၢ်ဒီး နတဲတသ့ဧါ, နဘၣ်ကွၢ်လီၤဖိဖျၢၣ်န့ၣ် ပူၤဒီနံၤဒီနံၤလီၤ. ဒီးပၢ်ဆိကမိၣ်သးမၢစၢ်ကွၢ်ဒီး, ပမၢဒီးအမါအံၤဒီးအီၤ. ဒီးနကမၢ, နမၢဂ့ၤလိာ်ကွဲဝဲဒီး, နမ့ၢ်တဲဂ့ၤလိာ်ကွဲလီၤ နမ့ၢ်မၢဂ့ၤလိာ်ကွဲဒီး, နက့ၤဘှီဘၣ်က့ၤယၤ နတက့ၤဘှီဘၣ်ဘျီ, ပှၤဝဲနာ်က့ၤပှၤအတိၤအနၢ်ဝဲဖီဝဲယၤ. နီၢ်နီၢ်, လၢအနၢ်ဘၣ်နီၤ. ထူလၢမူ, နတဘၣ်အိၣ်ဃူနနီၢ်ဘၣ်နီၤ, နလီၤဃာ်နနီၢ်တဂ့ၤ. တဂၤဘၣ် ဘၣ်ဘၣ်ဝဲဝဲမ့ၢ်သိၣ်ပှၤ ပတိၢ် နတိၢ်နီၣ်ဃာ်မနုၤလဲၣ် ထူလၢမူ, နတဲဝဲဒံး. ယတဲမ့ၢ်ဝဲမၤမ့ၢ်မၤမၤဒၣ်ဝဲယၤ. ဖဲဒ်တဲဝဲန့ၣ်အဘၣ်ဒီး နမ့ၢ်နဘၣ်ဝဲတဲန့ၣ်ဒီး No, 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 no.